Hello အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီ. တနံၤညါအံၤလၢယအိၣ်န့ၣ် ဂီၤခီ, ဂီၤခီ ကၠၢတဲနီၣ်ထိၣ် 9 နၣ်ရံၣ် ဘူးကဘၣ်တဘၣ်တဝါဒံးဘၣ်, ပကတဲလိာ်သးတၢ်ကစီၣ်နီၤ. ယကွၢ်ဝဲဒၣ်တၢ်ကစီၣ်တခါလၢအဘၣ်ဃးဝဲဒၣ်လၢ Pacific မုၢ်ထီၣ် လၢတၢ်လီၢ်လၢ ပကတဲန့ၣ်မးလၢပီၣ်လဲၣ် Caribbean လၢအမ့ၢ်ဝဲဒၣ် အမဲရကၤဒီး Venezuela အတၢ်ဂ့ၢ်ကီန့ၣ်လီၤ. အဝဲပကတဲလဲၣ် ပှၤအါဂၤပာ်သူၣ်ပာ်သးဒီး ဘၣ်ကွၢ်စူၣ်ဝဲဒၣ်တၢ်ကစီၣ်တခါအံၤမ့ၢ်နီၤ. ဘၣ်မနုၤလဲၣ် ပမ့ၢ်တဲလၢ hot news န့ၣ် သ့သ့လီၤ. မ့ၢ်အမဲရကၤကဒုးဝဲဒၣ် Venezuela တဒုးဘၣ်ဧါ. ဘၣ်ဆၣ်န့ၣ် ပမ့ၢ်က့ၤကွၢ်လၢတၢ်ကတဲာ်ကတီၤသးအီၤဒ်န့ၣ် ခဲခဲအံၤန့ၣ် အမဲရကၤသုးနီၤ, သုးထံ သုးကလံၤ Marine အိၣ်ဝဲဒၣ် 15000 ဂၤ လၢအိၣ်ကတဲာ်ကတီၤသးလၢပီၣ်လဲၣ် ဝါတရံးနီၤ. ပမ့ၢ်တဲန့ၣ် စးထီၣ်လၢကီၢ်ခိၣ် Donald Trump ထီၣ်ပၢဒၣ်န့ၣ် အဝဲ ပကတဲလဲၣ်မ့ၢ်နီၤ, တဲဝဲသးကမၤဂ့ၤဒၣ်သးထံသးကီၢ်ယါ, အဃိန့ၣ် ထံကီၢ်တၢ်ဒီသဒၢမနုၤမတၤ မ့ၢ်သးကဟးဟံးပှၤကီၢ်ဖဲန့ၣ် သးကဟံးန့ၢ်ပှၤတၢ်ထူးတၢ်တီၤဖဲဖဲန့ၣ် မနုၤအမတၤနီၤ, ကဟံးဝဲဒၣ် Canada 51 state ဖဲန့ၣ်န့ၣ် ကလဲၤဟံးဝဲဒၣ်ဒီး Greenland မ့ၢ်ဂ့ၤ ပြဿနာဒီး Denmark မ့ၢ်ဂ့ၤ, ဒီးပြဿနာအိၣ်ဝဲဒၣ်ဒီးသိၣ်မှံၤသ့ၣ်တဖၣ်န့ၣ် ဒီဒိၣ်ထၢလီၤ. ဘၣ်ဆၣ်သနာ်က့ မ့မ့ၢ်ဒ်သိးလၢ Russia အီၤဒ်န့ၣ် ပျံၤဘၣ်ဝဲ, ပမ့ၢ်တဲလၢပျံၤဘၣ်ဝဲတကမၣ်အဘၣ်လီၤ. ပှၤလၢမ့ၢ် follow တၢ်ကစီၣ်သ့ၣ်တဖၣ် သုကနၣ်ဒီးသုပဲာ်ထံနီၤဖးဘၣ်လီၤ. ဒီးလၢအကျါန့ၣ်နီၤ အဝဲလီၤဆီဒၣ်တၢ်လၢ Venezuela ပြဿနာန့ၣ် အမဲရကၤန့ၣ် စးထီၣ် ban ဝဲဒၣ် Venezuela န့ၣ် လၢ 2015 လံၤလံၤမ့ၢ်နီၤ, 2015 လံၤလံၤ, ဒီး ban ဝဲဒၣ်အဃိန့ၣ် မ့ၢ်ဘၣ်တဲန့ၣ် အဝဲ Venezuela တၢ်ထံကီၢ်န့ၣ် တၢ်မ့ၢ် ban နၤ တၢ်မ့ၢ် sanction နၤန့ၣ် အဝဲဒၣ်န့ၣ်မုၢ်ဝါန့ၣ် လီၤတရူးဖးရး, ဘၣ်ဆၣ်နာ်က့အဃုဝဲဒၣ်ကျဲဘၣ် ခီဖျိလၢ Venezuela န့ၣ် still မ့ၢ်နီၤ အအိၣ်ဒံးဝဲဒၣ်ဒီးသုးကီၢ်လၢ Iran ဒီး Russia လၢအဝဲဆါန့ၢ်ဝဲဒၣ်သိ, ကဲခဲခဲန့ၣ် ပကက့ၤကဒါ ပကမၤလီၤတံၢ်န့ၢ်လိာ်သးတစဲးဖိဒီးကနၣ်စၢ်ဂီၢ်မ့ၢ်နီၤ. အမဲရကၤတဲဝဲဒၣ်ကဲအံၤ ကီၢ်ခိၣ် Donald Trump တဲဝဲဒၣ်ဘျီဘျီလံ ကတဲာ်ကတီၤသးလံ ဘၣ်သ့ၣ်သ့ၣ်ကဝီၢ်နုာ်လီၤဒုးဝဲဒၣ် လၢကဝီၢ်နုာ်လီၤလၢခီၣ်ကျဲမ့ၢ်ဧါ, ဒီးသုးလၢကတဲာ်ကတီၤသးခဲခဲအံၤန့ၣ် 15000 ဂၤန့ၣ် စံးတၢ်န့ၣ် မ့မ့ၢ်လၢတၢ်မၤပျံၤမၤဖုး တၢ်ဝီၢ်နုာ်လီၤ ခးဝဲဒၣ် Venezuela န့ၣ် အလၢလီၤ. ဘၣ်ဆၣ်န့ၣ် နမ့ၢ်ဆိကမိၣ်လၢနကဒုးဝဲဒၣ်ကီၢ်ဒီတဘ့ၣ်န့ၣ် အတလၢတဝါဒံးဘၣ် တဲဝဲဒၣ်ကဲန့ၣ်မ့ၢ်နီၤ, အတလၢတဝါဒံးဘၣ် အအိၣ်ဝဲဒၣ်ဒီးအသုးထံသုးကလံၤ ကဘီယူၤတၢလီၤမ့ၣ်ပိၢ် drone ကဘီယူၤခးတၢ် USS Gerald R Ford မနုၤမတၤလၢ အဝဲဒၣ်ဆှၣ်တရံးသးဖဲန့ၣ် တဘျုးလါဒ်သိးပတဲလၢကတဲာ်ကတီၤသးကမၤဝဲ, ဒီးလၢအခီၣ်ထံးခါန့ၣ် လၢအခီၣ်ထံးခါန့ၣ် အဝဲ ပကတဲမးလၢ အဝဲဒၣ်တၢ်ဂ့ၢ်ခိၣ်တီလၢဟ့ၣ်ဝဲဒၣ်လၢအဝဲ အပြဿနာဒီး Maduro Venezuela ကီၢ်ခိၣ်န့ၣ် တၢ်မူၤတၢ်ဘှီး, တၢ်မူၤတၢ်ဘှီး ခီဖျိသးလၢ Maduro န့ၣ် မ့ၢ်ဝဲဒၣ်ကီၢ်ခိၣ်လၢ Venezuela တဂၤလၢမၤသကိးတၢ်ဒီး တၢ်ကရၢကရိ တၢ်မူၤတၢ်ဘှီး တၢ်ကရၢကရိဖးဒိၣ်တဖုလၢအကိးဝဲဒၣ်အမံၤလၢ ကိးဝဲဒၣ်အမံၤလၢ အဝဲဒၣ် Cartel de los Soles မ့ၢ်နီၤ, Cartel de los Soles န့ၣ် မ့ၢ်ဝဲဒၣ် တၢ်ကရၢကရိဖးဒိၣ်တဖုလၢအမၤကၤဝဲဒၣ်တၢ်မူၤတၢ်ဘှီးလၢကီၢ်ချၢဒီဖျၢၣ်, ဒီးတၢ်ကရၢကရိအကျါန့ၣ် ခီဖျိသးလၢ Maduro န့ၣ် ပၣ်ဃုာ်ဝဲဒၣ်န့ၣ်လီၤ. ပမ့ၢ်တဲဝဲဒၣ်လၢကဲပှၤအၢပှၤသီ ပှၤ criminal ခဲကဲန့ၣ် တၢ် ပကလဲၤတၢ်လီၤဝဲဒၣ်အမံၤလံ စံးဒၣ်န့ၣ် တၢ်ပာ်ပနီၣ်လၢ Maduro န့ၣ် အိၣ်ဝဲဒၣ်လၢပှၤသ့ၣ်တဖုအကျါန့ၣ်အဃိဒီး ကဲဝဲဒၣ်ပှၤလၢအအိၣ်ဝဲဒၣ်လၢ criminal အတၢ်ကရၢကရိအပူၤလံမ့ၢ်နီၤ. အဃိဒၣ်န့ၣ် အမဲရကၤကမၤတၢ်မနုၤကမၤတၢ်မတၤဆူ Venezuela န့ၣ် ခီပညီ အဝဲဒၣ်ကျဲအိးဟူထီၣ်သးလၢ ကဲကမၤတၢ်မံၤမံၤန့ၣ် တဲဝဲဒၣ်ခီဖျိသးလၢပှၤတဂၤမ့ၢ်ဝဲဒၣ် criminal ဒီးပှၤတဂၤမ့ၢ်ဝဲဒၣ် criminal အဃိန့ၣ် ယဘၣ်မၤကဲကဲကဲန့ၣ် လၢအဟ့ၣ်ဝဲဒၣ် reason ကသ့အဂီၢ်မ့ၢ်နီၤ. အပြဿနာန့ၣ် စးထီၣ်သးအခီၣ်ထံးန့ၣ်လၢ Maduro မ့ၢ်ဝဲဒၣ် ခီပညီ အမဲရကၤတဲဝဲဒၣ်လၢ Venezuela ကီၢ်ခိၣ် Maduro န့ၣ် မ့ၢ်ဝဲဒၣ်ပှၤတဂၤလၢ အမၤသကိးတၢ်ဒီး criminal အတၢ်ကရၢကရိလၢပကိးဝဲဒၣ် Cartel de los Soles န့ၣ်လီၤ. အဃိသတးန့ၣ်ဒီး ပဘၣ်မၤရှဲဝဲဒၣ်န့ၣ်လီၤ. ကဲခဲခဲ ပကက့ၤကွၢ်ကဒါတစဲးဖိ လၢအခီၣ်ထံးန့ၣ်န့ၣ် တၢ်မူၤတၢ်ဘှီး တၢ်မူၤတၢ်ဘှီး human trafficking တၢ်မၤကၤပှၤပိာ်မုၣ်ပိာ်မၢၤ တၢ်မၤတဖိသဲစးမနုၤမတၤ ခးဝဲဒၣ်ချံအဘ့ၣ်တစှၤဘၣ်ဒီး ပှၤသံန့ၣ်တစှၤန့ၢ်ဝဲဒၣ်အဂၤ 90 ဘၣ်လံ. ချံလၢတနီၤနီၤလၢခးဝဲဒၣ်န့ၣ် ပှၤအိၣ်လၢချံပူၤသ့ၣ်တဖၣ်န့ၣ် တဘျီတခီၣ်န့ၣ် အဝဲတသံတဘျီဃီဘၣ်, တနီၤနီၤန့ၣ်တသံတဘျီတခီဘၣ်. ဘၣ်ဆၣ်သနာ်က့န့ၣ် ဖ့ဟ့ၣ်စဲး order လၢခးတံၢ်လီၤဒီး ပှၤခးတံၢ်လီၤဒီး အဝဲသ့ၣ်သံဝဲဒၣ်န့ၣ်လီၤ. အဝဲန့ၣ်ဟီဒုး ပကတဲတ့ၢ်မးလၢ ဒ်သိးပတဲလီၤ ထံကီၢ်ဖဲလဲၣ်တဘ့ၣ်လဲၣ်န့ၣ် အမဲရကၤမ့ၢ်ဂ့ၤ Russia မ့ၢ်ဂ့ၤ ထံကီၢ်ကိးဘ့ၣ်ဒဲးန့ၣ် အါတက့ၢ်လၢထံကီၢ်လၢအပာ်လီၤသးလၢ super power သ့ၣ်တဖၣ်န့ၣ် အဝဲသ့ၣ်မၤတၢ်ခဲလၢာ်န့ၣ် လၢအနီၢ်ကစၢ်တၢ်ဘၣ်ဘျုးဘၣ်ဖှိၣ်လီၤ. ဒီးအခီၣ်ထံးခါန့ၣ် တဲဝဲလၢတၢ်မူၤတၢ်ဘှီး တၢ်မူၤတၢ်ဘှီး ဘၣ်ဆၣ်သနာ်က့န့ၣ် အဝဲဒၣ်ပှၤ expert ပှၤလၢအနုာ်ပံနၢ်ပၢၢ်တၢ်သ့ၣ်တဖၣ်န့ၣ်ဒီး ပဲာ်ထံနီၤဖးတဲဝဲဒၣ် အတမ့ၢ်လၢတၢ်မူၤတၢ်ဘှီးတခါအံၤဘၣ်. ဒီးခဲခဲန့ၣ် ဖျါထီၣ်ဝဲဒၣ်လံ ဖျါဝဲဒၣ်ရှဲရှဲဖိလၢအဘူးကတၢၢ်ဖဲ December 11 သီ အဝဲလဲၤ kidnap မ့ၢ်တဲန့ၣ် လဲၤအီၣ်ဟုၣ် လဲၤတမျးဝဲဒၣ် Venezuela အကဘီတဘ့ၣ်လၢအတီဝဲဒၣ် သိသံသိ tanker barrel အဒၣ်က့ၤတကကွဲၢ် ကဘီတဘ့ၣ်န့ၣ်အပူၤန့ၣ် ဖဲမဟါကအု ပတဲန့ၣ်လိာ်သးမ့ၢ်နီၤ တီဝဲဒၣ်သိန့ၣ် အဒၣ်က့ၤတကကွဲၢ် စံၣ်ကၠီၤဝဲဒၣ်လံ ပျဲလီၤဝဲဒၣ် helicopter ခံဘ့ၣ်ဒီးပှၤသ့ၣ်တဖၣ်န့ၣ် ဝဲနုာ်လီၤဒီးသဲဝဲဒၣ်စံၣ်ကၠီၤဝဲဒၣ်ကဘီတဘ့ၣ်န့ၣ်န့ၣ်လီၤ. ဒ်ဖဲလဲၣ်လဲၤမၤမနုၤဒီးကလဲၤသူအီၣ်ကလဲၤဆါဝဲဒၣ်န့ၣ်လီၤ. ဒီးပမ့ၢ်တဲဒီးလီၤဂာ်ဒ်သိးလၢ ခီပညီပမ့ၢ်တဲယဲန့ၣ် လီၤဂာ်ဒ်သိးလၢ ပကဆိကမိၣ်ဝဲဒၣ်လၢမ့ၢ်အမဲရကၤသိတအိၣ်ဘၣ် အိၣ် ဘၣ်ဆၣ်န့ၣ် ပကတဲသးဖဲကနၣ်တစဲးဖိနီၤ ဘၣ်မနုၤအဃိလၢ တၢ်ဂ့ၢ်အိၣ်ဝဲဒၣ်တမံၤခံမံၤလၢ အမဲရကၤန့ၣ် လီၤကီဝဲဒၣ် Venezuela အသိ သိလဲကူလီၤ သိလဲကူလီၤဒီးအဝဲအတၢ်ဘၣ်ဘျးအသးဒီး အိၣ်ဝဲဒၣ်လၢအပူၤကွံာ်ဖဲ1950 1960 ပကတဲလိာ်သးနီၤ ပတတဲဒံးဘၣ်ခဲ ယကတဲဆိဝဲဒၣ်လၢခီပညီ ခဲခဲန့ၣ် အဝဲဖျါထီၣ်ဝဲဒၣ်တရှဲ ဖျါထီၣ်ဝဲဒၣ်ကယီကယီလံ လၢ ဖျါထီၣ်ဝဲဒၣ်ကယီကယီလံလၢအမဲရကၤန့ၣ် လီၤကီဝဲဒၣ် Venezuela အသိန့ၣ်လီၤ. တၢ်မူၤတၢ်ဘှီးတၢ်ဂ့ၢ်ပာ် တဘၣ်မ့ၢ်အပာ် ဘၣ်ဆၣ်သနာ်က့ အါန့ၢ်ဒံးတၢ်မူၤတၢ်ဘှီးန့ၣ် အလီၤကီဝဲဒၣ် Venezuela အဟီၣ်လာ်တၢ်ထူးတၢ်တီၤလၢအမ့ၢ်ဝဲဒၣ်သိသ့ၣ်တဖၣ်န့ၣ်လီၤ. ဒ်သိးလၢပတဲအခီၣ်ထံးန့ၣ် ပှၤတနီၤန့ၣ် ခးမါဝဲကဲန့ၣ် တပဲာ်ထံနီၤဖး ဒီးခဲခဲန့ၣ် ဖျါဝဲဒၣ်ရှဲလီၤ ဖျါဝဲဒၣ်ကဲလဲၣ်န့ၣ် ဖျါထီၣ်ဝဲဒၣ်လၢအမဲရကၤတခီပၤန့ၣ်လီၤ. ဒ်သိးလၢကဲ အဝဲကန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်တခါအံၤလၢကဝီၤနုာ်လီၤသံဘၣ်ဝဲဒၣ်ပှၤထံပှၤကီၢ်သိအဂီၢ်န့ၣ် ပာ်ဒ့ၣ်ပာ်ကမၣ်ဝဲဒၣ် Venezuela အကီၢ်ခိၣ်တဂၤအံၤ ဒီး Venezuela ကီၢ်ခိၣ်တဂၤန့ၣ် တမ့ၢ်လၢ 100% ဘၣ်စ့ၢ်ကီးဘၣ်ဒီး ကမ့ၢ်စ့ၢ်ကီးဝဲဒၣ်ပှၤလၢအပၣ်ဃုာ်ဂီၢ်ဃုာ်ဝဲဒၣ်လၢ တၢ်မၤတၢ်မူၤတၢ်ဘှီးဒီးအမ့ၢ်ကစီဒီ ဘၣ်ဆၣ်သနာ်က့ အါန့ၢ်အန့ၣ်န့ၣ် အမဲရကၤန့ၣ် လီၤကီဝဲဒၣ် Venezuela ဟီၣ်လာ် တၢ်ထူးတၢ်တီၤတကလုာ်လၢ ပကိးဝဲဒၣ်လၢသိ သံသိ ဘၣ်မနုၤတၢ်လၢ Venezuela န့ၣ် အသိ မ့ၢ်လၢဟီၣ်ခိၣ်ချၢဒီဖျၢၣ်န့ၣ် အိၣ်ဝဲဒၣ်ဒီးသိသံသိလၢပကိးဝဲဒၣ် အဝဲဒၣ် heavy crude oil မ့ၢ်နီၤ တၢ်လၢ heavy crude oil န့ၣ် အကဲဝဲဒၣ်သိ ပကတဲလဲၣ် တၢ်လၢသိန့ၣ် အိၣ်တဘျုးကလုာ်ဒံးမး တမူတကိးသ့ၣ်နီၤ မ့ၢ်အညါစၢ် အဂ့ၤစၢ် မ့ၢ်အ medium မ့ၢ် အဝဲ ဒ်သိးလၢ အဂ့ၤန့ၣ်မ့ၢ်နီၤ ဒ်သိးပတဲလၢသိလၢအဂ့ၤ ဒ်သိးပတဲမ့ၢ်နံၣ်သိထံန့ၣ် အထံဆှံ အထံဒု အထံဒါ ဒ်သိးပတဲဒၣ်ပိၢ်စၢ်ကဲန့ၣ်မ့ၢ်မ့ၢ်နီၤ သိနာ်က့ကဲန့ၣ်လီၤအဃိန့ၣ် အဂ့ၤစၢ် မ့ၢ်အညါစၢ် အဒု အဒါ အဆံ သိဒ်ဂ့ၤဒီး premium မ့ၢ်မတၤလဲၣ် သ့ၣ်တဖၣ်န့ၣ်ဟီဒီးအဂ့ၤဒိၣ်ဒီးအပှ့ၤဒိၣ်ဒီး ဘၣ်တၢ်ဃုအီၤကီစ့ၢ်ကီးမ့ၢ်နီၤ ဒီးတၢ်လၢ Venezuela န့ၣ် တဲဝဲဒၣ်ကအံၤနီၤ တၢ်ကစီၣ်တဲဝဲဒၣ်လၢ အကဲဝဲဒၣ်ကီၢ်တဘ့ၣ်လၢအအိၣ်ဝဲဒၣ်လၢ Latin America လၢအအိၣ်ဝဲဒၣ်ဒီး ပကိးဝဲဒၣ်လၢ heavy crude oil သိလၢအလီၤသကၤ သိလၢအဂ့ၤမ့ၢ်နီၤ သိလၢအဂ့ၤန့ၣ် အါကတၢၢ်လီၤ. ဒီးခံဘ့ၣ်ဘ့ၣ်န့ၣ် လၢအဝဲ North America န့ၣ် Canada ဒီးလၢအဂုၤအဂၤအိၣ်စ့ၢ်ကီးဒ်သိးလၢအဝဲဒၣ် Saudi အဝဲမၤသးကဲန့ၣ်အဃိန့ၣ်ဒီး မ့မ့ၢ်လၢအမဲရကၤန့ၣ် အအိၣ်ဘၣ်ဆၣ်သနာ်က့အစှၤ အမဲရကၤ number one မ့ၢ်နီၤ နီၣ်ဂံၢ်တၢလၢ technology တၢ်ကူၣ်ဘၣ်ကူၣ်သ့သုးဂံၢ်ဘါ မ့ၢ်ကျိၣ်စ့အစံးဘှါယဲခဲလၢာ်ခဲဆ့လံ ဘၣ်ဆၣ်သနာ်က့ အဝဲမ့ၢ်ပကတဲမ့ၢ် lack မ့ၢ်နီၤ အတၢ်မ့ၢ်ပကတဲလဲၣ် ခီမ့ၢ်အတၢ်မ့ၢ်တအိၣ်လၢလၢပှဲၤပှဲၤတခါန့ၣ် အကအိၣ်လီၤတဲာ်လၢပှၤလီၢ်ခံစ့ၢ်ကီးမ့ၢ်ဧါ အဃိန့ၣ် အလီၤကီဝဲဒၣ် Venezuela အသိတခါန့ၣ်လီၤ. အဝဲန့ၣ်ခီဖျိသးနီၣ်ဂံၢ်တၢ ပဘၣ်နၢ်ပၢၢ်န့ၣ် သိတၢ်ဂ့ၢ်န့ၣ် Venezuela န့ၣ် အိၣ်ဝဲဒၣ်ဒီးသိလၢပကိးဝဲဒၣ် heavy crude oil လၢအမဲရကၤတၢ်တအိၣ်အါအါဘၣ်. အမဲရကၤန့ၣ် အိၣ်ဝဲဒၣ်လၢ light crude oil စံးဒၣ်န့ၣ် ဒ်သိးပတဲမ့ၢ်နီၤ သိလီၤ သိလၢအဂ့ၤ သိလၢအညါ သိလၢ medium န့ၣ် ဒ်သိးလၢ heavy crude oil န့ၣ် အမဲရကၤတၢ်တအိၣ်အါအါဘၣ်. မ့ၢ်အိၣ်ဒၣ်ကယၢၤန့ၣ် မၤဒီးသးကဲကဲ နီၣ်ဂံၢ်ခံန့ၣ် အမဲရကၤန့ၣ် အဝဲ အကန့ၢ်ဘၣ်ဝဲဒၣ်သိသ့ၣ်တဖၣ်လၢအဂ့ၤ, သိသ့ၣ်တဖၣ်လၢအ ဒ်သိးလၢ ပကိးဝဲဒၣ် heavy crude oil န့ၣ် အတၢ်အိၣ်စှၤလံ, ဒီး light crude oil ဒၣ်လဲာ် သိလၢပကတဲတမးလၢ အတၢ်အိၣ်ဒၣ်လဲာ်န့ၣ် အကန့ၢ်ဘၣ်ဝဲန့ၣ် ကီဒိၣ်မး, ကီဒ်လဲၣ်န့ၣ် ခီဖျိသးလၢ ကီၢ်တဘ့ၣ်တဘ့ၣ်ဟီၣ်ကဝီၤတၢ်လီၢ်တတီၤတတီၤလၢဟီၣ်ခိၣ်ချၢန့ၣ် အဝဲ ဟီၣ်ခိၣ်ကပံာ်တဒ်သိးဘၣ်. Venezuela န့ၣ် အိၣ်ဝဲဒၣ်ဒီးဟီၣ်ခိၣ်လၢအကပၤ အိၣ်ဝဲဒၣ်ဒ်သိးလၢ အဝဲဒၣ်မဲာ်ပိၢ်စၢ်လၢအဝဲသ့ၣ်လဲၤခူၣ်ဝဲဒၣ်သိအလီၢ်န့ၣ် တဘၣ်ခူၣ်အီၤနးနးကျံၤကျံၤဘၣ် တၢ်လၢာ်ဘူၣ်လၢာ်စ့ၤအါဘၣ် မ့ၢ်လဲၣ်တၢ်ခူၣ်သိခူၣ်ချါသ့ၣ်တဖၣ်န့ၣ် လၢာ်ကျိၣ်လၢာ်စ့အါမးနီၤ နကလိၣ်ဘၣ်ဝဲဒၣ် technology လၢအဂ့ၤ ဒီးအမဲရကၤလၢတၢ်အိၣ်ဒၣ်ကယၢၤ ဒီးအမဲရကၤန့ၣ် အဝဲသိလၢအဂ့ၤသ့ၣ်တဖၣ်န့ၣ် ကအိၣ်ဝဲဒၣ်လၢအကီၢ်န့ၣ်လၢ ဟီၣ်ခိၣ်လၢအတကပၤဘၣ် အကန့ၢ်ဘၣ်ဝဲဒၣ်သိသ့ၣ်တဖၣ်အဂီၢ်န့ၣ် အကဘၣ်ခူၣ်သဂၢၢ်ဝဲဒၣ်လၢ လၢၢ်လၢလ့ဘ့ၣ်ပှၢ်သ့ၣ်တဖၣ်န့ၣ် တကထြၢဝံၤမးအတၢ်န့ၣ် ကနုာ်လီၤဝဲဒၣ်ဆူသိအိၣ်တၢ်လီၢ် အဃိန့ၣ် ကသူဝဲဒၣ် မ့ၢ်စဲးခူၣ်တၢ်ဘျီတထံလၢအဆီၣ်တၢ်လၢပကိးဝဲဒၣ် fracking မ့ၢ်နီၤ. တၢ်လၢ fracking န့ၣ် အကဲဝဲဒၣ် ပှၤလၢအခူၣ်သိသ့ၣ်တဖၣ်န့ၣ်န့ၣ် သူဝဲဒၣ်ထံလၢအဆူၣ်တၢ်ဒီးအဝဲ ထံယိယိန့ၣ်လဲၤဆူၣ်တဖျိဘၣ်မ့ၢ်နီၤ. ဘၣ်ဆၣ်န့ၣ် အဝဲသ့ၣ်သူတွဲဝဲဒၣ်ဒီး chemical လၢကမၤဖျိဝဲဒၣ်လၢၢ်လ့သ့ၣ်တဖၣ်န့ၣ်ဒီး ကဆူၣ်ထီၣ်ဝဲဒၣ်သိသ့ၣ်တဖၣ်လၢအိၣ်ဝဲဒၣ်လၢၢ်လၢၢ်ဖီလာ် လၢဟီၣ်ခိၣ်ဖီလာ်န့ၣ်မ့ၢ်နီၤ. အဃိန့ၣ် အမဲရကၤဟီဒ်န့ၣ် အတၢ်အိၣ် ဘၣ်ဆၣ်န့ၣ် အတၢ်စှၤ ဒီးအတၢ်ကီ ဒီးတၢ်လၢအညီနုၢ်ဝဲဒၣ်အဂီၢ်အဘူးကတၢၢ်န့ၣ် Venezuela တၢ်န့ၣ်လီၤ. အဃိန့ၣ် ပမ့ၢ်တဲလၢ rock မ့ၢ်နီၤ အဝဲ ကလီၢ်ကီဝဲအီၣ်ဟုၣ်ဝဲဒၣ် ဒီးအီၣ်ဟုၣ်ဝဲဒၣ်ခံတဘ့ၣ်လံ တီဝဲဒၣ်သိသ့ၣ်တဖၣ်န့ၣ် စံၣ်ကၠီးဝဲဒၣ်ဝံၤလံ ဒီးအဝဲန့ၣ်ဟီဒ်ဒီး မ့ၢ်တဲလၢဘၣ်တဘၣ်သုကစၢ်က့ၤဆိကမိၣ်က့ၤအီၤနီၤ. ဘၣ်မနုၤအဃိလဲၣ် ခဲခဲန့ၣ် အဝဲ ပကိးဝဲဒၣ်လၢ sea blocking နီၤ. တၢ်လၢ sea blocking န့ၣ် ပှၤ block တံၢ်ဝဲဒၣ် ခီပညီ block တံၢ်ဝဲဒၣ်ပီၣ်လဲၣ်သ့ၣ်တဖၣ်န့ၣ်မ့ၢ်နီၤ. ခဲခဲန့ၣ် နသ့ၣ်ညါလီၤ အဝဲဒၣ်အမဲရကၤန့ၣ် ပျဲလီၤ drone ပျဲလီၤသုးကဘီထံ USS Gerald R Ford ဒီးသုးအုးတၢ်တခါအံၤ နကထံၣ်ဝဲဒၣ်ဂီၤတခါန့ၣ် လၢအပျဲလီၤဒၣ် helicopter ခံဘျဲၣ်လၢအီၣ်ဟုၣ် အလဲၤစံၣ်ကၠီးဝဲဒၣ် Venezuela ကဘီတဘ့ၣ်လၢတီဝဲဒၣ်ဒီး သိအဒၣ်က့ၤအကကွဲၢ်တကကွဲၢ်န့ၣ်လီၤမ့ၢ်နီၤ. ဒ်သိးပတဲန့ၣ် ဒီးဖဲဖဲအံၤန့ၣ် အဝဲ ကဲ ဖဲဖဲအံၤန့ၣ်နီၤ အဝဲပကိးဝဲဒၣ်လၢ sea blocking ဒီးခဲခဲန့ၣ် ပြဿနာထီၣ်ဖးဒိၣ်ညါနီၤ. စးထီၣ်လၢတၢ်ခးချံ စးထီၣ်လၢတၢ်စံၣ်ကၠီးဝဲဒၣ်ကဘီတဘ့ၣ်တီသိဘျီဒုဒီး ခဲခဲန့ၣ် အမဲရကၤကွဲးလီၤဝဲဒၣ် statement ပာ်ဖျါဝဲဒၣ်ရှဲရှဲလံ Maduro မ့ၢ်ဝဲဒၣ်ကီၢ်ခိၣ်တဂၤလၢအဝဲ criminal နီၤ မၤသကိးတၢ်ဒီးပှၤမၤတၢ်မူၤတၢ်ဘှီး criminal ဒီးမ့ၢ်ပှၤအၢပှၤသီ ဒီးဘၣ်တၢ်ပှ့ၤအခိၣ်သၣ်ဃံလၢဖီၣ်မ့ၢ်န့ၢ်တဂၤန့ၣ် အကကွဲၢ် 50 ဒီးအါန့ၢ်န့ၢ်န့ၣ် အဝဲန့ၣ်မ့ၢ်ဝဲဒၣ်ကီၢ်ခိၣ်တဂၤလၢ ခီပညီ ဟံးဝဲဒၣ်အထံလီၢ်ကီၢ်ပူၤအသိအချါသ့ၣ်တဖၣ်န့ၣ်ဒီး ဆါအီၣ်ဝဲဒၣ်ဒီးဖုနုာ်ဝဲဒၣ်လၢအထၢၣ်ပူၤန့ၣ်လီၤ. အဃိသတးန့ၣ် အမဲရကၤအိၣ်ဝဲဒၣ်ဒီးမူဒါမ့ၢ်ယါ လၢကဘၣ်ကွၢ်ထွဲဝဲဒၣ်ကဲတၢ်လီၢ်လၢပြဿနာအိၣ်ဖဲလဲၣ် တၢ်လီၢ်လၢတရှဲတလဲဖဲလဲၣ် အဝဲန့ၣ် ကဘၣ်မၤရှဲ အဝဲဟ့ၣ်ဝဲဒၣ် reason ဒ်န့ၣ်ထီဘိလီၤ. တၢ်မူၤတၢ်ဘှီးဒီးခဲခဲန့ၣ်ဒၣ် အဃိန့ၣ် သိသ့ၣ်တဖၣ်န့ၣ် အဝဲလဲၤဘျးလီၤဒီးသးကဲအံၤ လၢအပူၤကွံာ် 1950 1960 န့ၣ် ဆၢကတီၢ်ဖဲန့ၣ်ဟီဒု Venezuela ဒီးအမဲရကၤဒု အဝဲအ relationship တၢ်ရ့လိာ်မုာ်လိာ်ဘၣ်လီၤဘၣ်စးမ့ၢ်နီၤ တမ့ၢ်ဒ်သိးခဲခဲအံၤဘၣ်. တမ့ၢ်ဒ်သိးခဲခဲဘၣ်အဃိန့ၣ်ဒီး တဲဝဲဒၣ်ကဲအံၤ ဆၢကတီၢ်ဖဲဖဲန့ၣ်န့ၣ် အဝဲဒၣ် Venezuela ဒီးအမဲရကၤန့ၣ် အတၢ်ဘၣ်လိာ်ဖိးဒ့ဂ့ၤမးနီၤ မၤသကိးတၢ် ဒီးဖဲန့ၣ်ဆၢကတီၢ်န့ၣ် Venezuela အီၤဒ်န့ၣ် အဝဲအိၣ်ဝဲဒၣ်ဒီး ဒ်သိးပတဲန့ၣ်မ့ၢ်နီၤ သိလၢအဂ့ၤ ဘၣ်ဆၣ်နာ်က့ အတၢ်ကူၣ်ဘၣ်ကူၣ်သ့အကျိၣ်စ့တနၢၤဘၣ် ဒီးအမဲရကၤလဲၤ invest စံးတၢ်န့ၣ် အမဲရကၤဆှၢလီၤဝဲဒၣ်အ crew ဆှၢလီၤဝဲဒၣ် အတၢ်ပီးတၢ်လီ အတၢ်ကရံၣ်ယၤသ့ၣ်တဖၣ်န့ၣ်လၢ Venezuela ပူၤ ဒီးလဲၤခူၣ်ဝဲဒၣ်မ့ၢ်ဧါ ဘျီဒ်န့ၣ် နီၤန့ၢ်လိာ်သးနၤပှဲၤမျး ယၤပှဲၤမျး မၤသကိးအီၣ်သကိးကဲန့ၣ် ဒ်သိးလၢ Venezuela အီၤဒ်ဒီး အဝဲဒၣ်တၢ်ကူၣ်ဘၣ်ကူၣ်သ့တအိၣ်ဘၣ် အတၢ်ပီးတၢ်လီတအိၣ်ဘၣ် နာ်က့ အတၢ်ဖိတၢ်လံၤအိၣ်လၢအကီၢ်ပူၤ ဒီးဟ့ၣ်ဝဲဒၣ်အမဲရကၤဒီးအဝဲသ့ၣ်မၤဝဲဒၣ်တၢ်အၢၣ်လီၤမၤဝဲဒၣ်ဒ်န့ၣ် ဘၣ်ဆၣ်န့ၣ်လၢလီၢ်ခံအီၤဒီးအဆင်တပြေလၢၤဘၣ် ဘၣ်လၢပဒိၣ်ထီၣ်လၢဖု ထီၣ်လၢသီဖု ထီၣ်လၢသီတဖုလီၤန့ၣ် လၢခံန့ၣ်ဆီတလဲမ့ၢ်နီၤ ပတတဲလၢ detail လၢၤဘၣ်တၢ်တခါ ဆီတလဲအဖီခိၣ်န့ၣ်ဒီး လၢခံန့ၣ် အမဲရကၤန့ၣ် တန့ၢ်ဘၣ်ဝဲဒၣ် Venezuela အသိဘၣ် ဒီးတုၤဖဲအပူၤကတၢၢ် 2015 န့ၣ် ဘၣ်တၢ် ban ဘၣ်တၢ် sanction ဝဲဒၣ် Venezuela န့ၣ်လီၤ. ဖဲဖဲန့ၣ် တဘၣ်မနုၤလၢအမဲရကၤတန့ၢ်ဘၣ်သိလၢၤဘၣ်ယံာ်လီၤဒ်န့ၣ် ဘၣ်ဃုကျဲတဘိဘိဒီး အဝဲဒၣ် ပာ်ဒ့ၣ်ပာ်ကမၣ် blame ဝဲဒၣ် Venezuela ကဲကဲကဲန့ၣ် ဒီးလၢနခီဒီးပှၤအိၣ်လၢပှၤကီၢ်မ့ၢ်ဧါ ပဒိၣ်ထီၣ်လၢသီတဖုဒီး တၢ်ထံၣ်သီတမျိုး ထီၣ်သီဖုထံၣ်သီတမျိုးဒီး အဝဲဒၣ်တမၤသကိးဖီၣ်လိာ်စုဒီးအမဲရကၤလၢၤဘၣ် ဒီးလဲၤဖီၣ်လိာ်စုလၢ Iran လဲၤဖီၣ်လိာ်စု Russia ဘၣ်ဆၣ်သနာ်က့ဒီး တုၤလၢခဲခဲန့ၣ် Venezuela န့ၣ် ခီဖျိသးလၢအအိၣ်ဝဲဒၣ်ဒီးဟီၣ်လာ် အတၢ်ဒိၣ်ပှ့ၤဒိၣ်တခါသိအဃိန့ၣ် အဝဲဆဲးလဲၤဝဲဒၣ်သ့န့ၣ်လီၤ. ခဲခဲ ပမ့ၢ်က့ၤကွၢ်က့ၤလၢ ပမ့ၢ်က့ၤကွၢ်ကဒါက့ၤဝဲဒၣ်လၢ North လၢမုၢ်နုာ်တခီပၤန့ၣ် ပတဲဝဲဒၣ်လၢ North America, South America, South America ဒီးပတကိးညီနုၢ်အါအါဘၣ်. အါတက့ၢ်ပကိးဝဲဒၣ်လၢ Latin America မ့ၢ်နီၤ. သနာ်က့ Latin America န့ၣ် ကယဲၢ်မ့ၢ်ထံကီၢ်လၢအအိၣ်ဝဲဒၣ်ဆူ South ခီပၤန့ၣ် ပကိး South America တခီပၤန့ၣ် ပကိးဝဲဒၣ် Latin America ဒီးတၢ်လၢ Latin America န့ၣ် သမူသကိးသ့ၣ်ပတဲတဘျုးဘျီလံနီၤ အဝဲသ့ၣ်န့ၣ်ကဲဝဲဒၣ်ထံကီၢ်န့ၣ် အါတက့ၢ်လၢမၤတၢ်မူၤတၢ်ဘှီးသူၣ်ပံၤသူၣ်တၢ်ခိၣ်ခ့သူၣ်ဘျီဒီးဆါမ့ၢ်ဧါ တနီၤနီၤက့ၤတ့ထီၣ်လၢကသံၣ်ဖျၢၣ်တနီၤနီၤ ဆါလၢအကမူၣ်အဆါအိၣ်အမျိုးမျိုးလီၤ သမူသကိးသ့ၣ် အတအိၣ်ထဲ Venezuela တဘ့ၣ်ဘၣ်နီၤ ပမ့ၢ်တဲန့ၣ် အဝဲဒၣ်ကီၢ်ခိၣ် Donald Trump မၤပျံၤမၤဖုးဝဲဒၣ်ထံကီၢ်လၢဘ့ၣ်လၢဘ့ၣ်လၢဘ့ၣ်ဘ့ၣ် ဒီးပတထံၣ်ဝဲဒၣ်လၢအကမၤဝဲဒၣ်လီၤတံၢ်လီၤဆဲးရှဲရှဲပျီပျီတမၤကြီအသးဒ်သိးလၢ Venezuela ကဲကဲဘၣ်န့ၣ် တအိၣ်ဘၣ်မ့ၢ်နီၤ. ဒီးအဝဲတဲဝဲဒၣ်ထံကီၢ်တဘ့ၣ် ယဲထံကီၢ်န့ၣ် လၢအကျါန့ၣ် Venezuela တဘ့ၣ်န့ၣ်လီၤ. ကဲ why ဘၣ်မနုၤဃိလၢ Venezuela လဲၣ် ဒ်သိးပတဲမ့ၢ်ကီးနီၤ ခီဖျိသးလၢသိ သိ Venezuela သိန့ၣ်လီၤ. ဒီးထံကီၢ်လၢအဂၤအိၣ်ဒီဒူၣ်မ့ၢ်တဲလၢအမၤကၤတၢ်မူၤတၢ်ဘှီး အတမ့ၢ်ထဲ Venezuela တဘ့ၣ်ဘၣ် နက့ၤကွၢ် Latin America ထံကီၢ်သ့ၣ်တဖၣ်န့ၣ် အါတက့ၢ်ကဲန့ၣ်လီၤ. Colombia နာ်က့န့ၣ် တဲဝဲလီၤဘၣ် အဝဲတဲဝဲဒၣ်လၢ Colombia is next မ့ၢ်နီၤ. Colombia န့ၣ် ဘၣ်သ့ၣ်သ့ၣ်လၢ Venezuela ဝဲန့ၣ် နးထၢလီၤ. ဘၣ်သ့ၣ်သ့ၣ်လၢနၤန့ၣ် ထၢလီၤဘၣ်ဆၣ်တခဲန့ၣ် ကမၤဝံၤဆိဝဲဒၣ်လၢ Venezuela န့ၣ်လီၤ. အဃိန့ၣ်ဒီး ပမ့ၢ်တဲတၢ်မူၤတၢ်ဘှီးတခါန့ၣ် why ဘၣ်မနုၤဃိလၢ focus ထဲ Venezuela လဲၣ်နီၤ. ခီဖျိလၢ Venezuela အတၢ်ဘၣ်ဘျုးဘၣ်ဖှိၣ်အိၣ်လၢအမဲရကၤအဂီၢ်အဃိန့ၣ် focus ဝဲဒၣ်လီၤ. ကဲထံကီၢ်လၢ နကမၤကၤဖဲလဲၣ်တၢ်မူၤတၢ်ဘှီး နကဆါဖဲလဲၣ်ဆါလၢအမဲရကၤနာ်က့ နထံလီၢ်ကီၢ်ပူၤအမဲရကၤမ့ၢ်ထံၣ်န့ၣ် တၢ်မူၤတၢ်ဘှီးန့ၣ် အမဲရကၤတခဲနၤဘၣ် ကၠိန့ၣ်ကခဲနၤ တနၢ်ဟူနၤဘၣ်. အတမၤလီၤတၢ်ဆၢကတီၢ်မ့ၢ်လၢ ပီၣ်လဲၣ်လၢအဝဲ Puerto Rico ဒၣ်ခဲကဲလၢ ပီၣ်လဲၣ် Caribbean ဒီးအသုးဒီးအသံၣ်ဒီးကဘီတၢ်ကဘီယူၤတနံၤနံၤလၢာ်က့ၤအကကွဲၢ်ဖးရၣ် အဃိန့ၣ် အဝဲထံၣ်ကၠိတၢ်မံၤက ကမၤဝဲဒၣ် မၤဘၣ်လံလီၤ ကမၤဝဲဒၣ်လၢမူၤနီၢ်လီၤ. အဃိန့ၣ် တဘျီဘျီဒီးကပှီၢ်တၢ်အီၤတမူတကိးသ့ၣ်နီၤ ဒီးတဲဝဲဒၣ်လၢအဘူးထီၣ်လံ အဘူးထီၣ်လံက့န့ၣ်မး ဒီးခံမံၤတမံၤန့ၣ် ဒ်သိးပတဲန့ၣ်မးနီၤ အဝဲ မ့ၢ်ကအုဒ်သိးယတဲဝဲဒၣ်ခီဖျိသးလၢအမဲရကၤန့ၣ် တဲဝဲဒၣ်လၢ သိလၢအအိၣ်ဝဲဒၣ်လၢ Venezuela ကီၢ်ခိၣ် Donald Trump မးနီၤ အကွဲးလီၤလံာ်အိၣ်လီၤ သုကထံၣ်ဝဲဒၣ် ကီၢ်ခိၣ် Donald Trump တဲဝဲဒၣ်လၢ ယကဃုစဲးတၢ်တဘ့ၣ် လၢခီပညီတၢ်တဘ့ၣ်ဟီန့ၣ် အကဲဝဲဒၣ် Venezuela အစံးဆၢက့ၤဝဲဒၣ်ကီၢ်ခိၣ် Donald Trump တဲဝဲဒၣ်လၢ သိချါလၢအအိၣ်လၢ Venezuela ကီၢ်န့ၣ် မ့ၢ်ဝဲဒၣ်အမဲရကၤတၢ်န့ၣ်လီၤ. ဘၣ်မနုၤဃိလၢအဘၣ်တဲဝဲကဲလီၤ ခီဖျိသးလၢအဝဲသ့ၣ်စးထီၣ်ခူၣ်သိဆါသိန့ၣ် အမဲရကၤလဲၤဘျၢလီၤကျိၣ်စ့ တၢ်ပီးတၢ်လီလၢလဲၤခူၣ်တၢ်မနုၤမတၤမ့ၢ်ဧါ. အဃိန့ၣ်ဒီး အမဲရကၤတၢ်အိၣ်တီၢ်ပာ်ဖဲန့ၣ်လီၤ ဟဲက့ၤကၠီၤတသ့ဘၣ် ဟဲက့ၤကၠီၤဝဲတန့ၢ်လၢၤဘၣ် လၢအလဲၤဆီလီၤဝဲဒၣ်ဖဲ 1960 န့ၣ် သိးပတဲန့ၣ် ဟဲက့ၤကၠီၤအဃိဒီး အမဲရကၤတဲဝဲတၢ်သ့ၣ်တဖၣ်န့ၣ် အမဲရကၤတၢ်လဲၤလီၤ သိသ့ၣ်တဖၣ်န့ၣ် သးတၢ်လီၤတဲဝဲ. ဒီးဖဲဖဲန့ၣ် အဝဲဒၣ် Maduro က့ၤကွဲးခူၣ်ခံကဒါက့ၤဝဲဒၣ်လံာ်တဲဝဲဒၣ်လၢ Donald Trump တဲဝဲဒၣ်လၢ သိအိၣ်လၢ Venezuela ကီၢ်န့ၣ် သးတၢ် တဲဝဲသ့ဒ်လဲၣ်နီၤ, တဲဝဲဒၣ်သ့ဒ်လဲၣ် လၢသိန့ၣ် တအိၣ်လၢအမဲရကၤကီၢ်ပူၤ အိၣ်လၢသးတၢ်ကဒီး ဘၣ်မနုၤလၢအဝဲ Donald Trump န့ၣ် ဟ့ၣ်ဝဲဒၣ် reason လၢတၢ်ပီးတၢ်လီတၢ်မနုၤမတၤခဲလၢာ်ခဲဆ့လၢအအိၣ်ပာ်န့ၣ် မ့ၢ်ဒၣ်အမဲရကၤတၢ်မၤ အဲၣ်တဲဝဲကဲန့ၣ် သနာ်က့ ပမ့ၢ်က့ၤကွၢ်ဒ်န့ၣ် သိလၢအအိၣ်သူၣ်လီၤအသးန့ၣ် အိၣ်ဝဲဒၣ်လၢ Venezuela ကီၢ်ပူၤ, ဒီး Maduro တဲဝဲဒၣ်လၢမ့ၢ်ဝဲဒၣ်ပှၤ Venezuela ထံဖိကီၢ်ဖိကမျၢၢ် အတၢ်န့ၣ်လီၤ. တမ့ၢ်ဝဲဒၣ် Donald Trump အတၢ်ဘၣ်, တမ့ၢ်ဝဲဒၣ်အမဲရကၤတၢ်ဒ်သိးလၢအဝဲသ့ၣ်တဲဘၣ်ဒီး တဲဝဲဒၣ်သ့ကဲန့ၣ်ဒ်လဲၣ် တအိၣ်လၢကီၢ်ပူၤ အိၣ်လၢပှၤကီၢ်ပူၤတဲသးတၢ် အဝဲန့ၣ်လၢ Maduro က့ၤကွဲးခိၣ်ခံကဒါဝဲဒၣ်လံာ်ဆူ Donald Trump တဲဝဲဒၣ်လၢသိသ့ၣ်တဖၣ်န့ၣ် မ့ၢ်ဝဲဒၣ်အမဲရကၤတၢ်န့ၣ်လီၤ. အဝဲတခါက့ မၤတဘၣ်ဘၣ်. ဒီးကဲပိာ်ထွဲထီၣ်ခံလၢပကတဲဝဲဒၣ် sea blocking နီၤ. တၢ်လၢ sea blocking န့ၣ် ယကဒုးနဲၣ်သုတၢ်ဂီၤတဘ့ၣ်နီၤ. ကဲ, ခဲခဲအံၤန့ၣ် နကထံၣ်ဝဲဒၣ်တၢ်တဘ့ၣ် Venezuela နီၤ, Colombia အိၣ်ဖဲအံၤ, ဒီးညီနုၢ်န့ၣ် Venezuela န့ၣ် အဝဲမ့ၢ်ဆါသိနီၤ. ဘၣ်မနုၤန့ၣ် မ့ၢ်က့ၤကွၢ်ဟီၣ်ကဝီၤသ့ၣ်တဖၣ်တမူတကိးသ့ၣ် တမ့ၢ်လၢအဝဲ connect လီၤအသးလၢ land to land ဒ်သိးလၢပဟ့ၣ်တၢ်ဒိ ကီၢ်ဆၢလၢအကဲဘူးလိာ်သးဒ်သိးလၢ မ့ၢ် Cambodia ဒီး ယိၤ ဒီးအဝဲဒၣ် Russia ဒီး အဝဲဒၣ် Ukraine ကဲဘူးလိာ်သး Belarus တမ့ၢ်ကန့ၣ်ဘၣ်. အဝဲ အမဲရကၤန့ၣ် sorry, Venezuela န့ၣ်နီၤ အအိၣ်ဝဲဒၣ်လၢ Latin America မ့ၢ်ဧါ, လၢခီပၤလၢ South ခီပၤအဃိသတးန့ၣ် အဝဲသ့ၣ်မ့ၢ်ထုးထီၣ်သိဆါသိန့ၣ် ကဘၣ်တီဝဲဒၣ်လၢကဘီလီၤနီၤ. အါတက့ၢ်ပှၤတီလၢကဘီလီၤ, ပှၤဆါသိသ့ၣ်တဖၣ် အါတက့ၢ်ပှၤတီလၢကဘီလီၤ. အဃိသတးန့ၣ် ခဲခဲန့ၣ် အမဲရကၤ block တံၢ်ဝဲဒၣ် ပီၣ်လဲၣ်သ့ၣ်တဖၣ်လၢကၠီလံလၢခဲခဲန့ၣ် block ဒ်သိးပတဲမၤနီၤ အဝဲသ့ဝဲဒၣ်ကဘီဝံၤလီၢ်ခံန့ၣ် အဝဲ ban ဝဲဒၣ်ကဘီလၢအတီသိန့ၣ် ဃုဘ့ၣ် တၢ်ဃုဘ့ၣ်န့ၣ် လဲၤတန့ၢ် မ့ၢ်လဲၤန့ၣ် တၢ်ကခး တၢ်ကသ့ တၢ်ကဖီၣ်လီၤနီၤ. ဒီးခဲခဲအံၤန့ၣ် ပတတဲတၢ် Venezuela တၢ်ဘၣ် ခဲခဲန့ၣ် ပှၤလၢအအိၣ်တၢ်ကပိာ်တၢ်ကပၤ ဖဲဖဲလၢတမ့ၢ် Venezuela ကဘီလၢထီၣ်ထီၣ်လီၤလီၤသ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးတၢ်လဲၤလဲၤ လဲၤလဲၤက့ၤက့ၤတသ့လၢၤဘၣ်. အဃိန့ၣ် အကမၣ် Venezuela ဝဲဒၣ်အမဲရကၤမၤတၢ်န့ၣ် ကမၣ်လံန့ၣ်လီၤ. ကဲကမၣ်ကမၣ်သ့ၣ်ညါ အမဲရကၤနီၢ်ဒိၣ်ဝဲနီၤ ယၤယဘလးတီၤ ယနီၢ်ဒိၣ် ယမ့ၢ်မၤန့ၣ်ပှၤပျံၤ ပှၤလၢနီၢ်ဆံးဖိသ့ၣ်တဖၣ်န့ၣ် ထိ ပှၤလၢနီၢ်ဆံးဆံးဖိသ့ၣ်တဖၣ်န့ၣ်မ့ၢ်နီၤ ကွၢ်ခိၣ်ထီၣ်နၤဒီးထိနခါက့ၤမး မ့ၢ်တတုၤဝဲန့ၣ် အကပျံၤနၤလီၤ. အဃိန့ၣ် အဝဲမၤသးပိၢ်စၢ်ယဲမ့ၢ်ဧါ အဃိန့ၣ် အမဲရကၤကဝးတံၢ်ဝဲဒၣ်လၢကၠီလံ ဒီးကိးဝဲဒၣ်လၢ sea blocking အဃိန့ၣ် ကဘီလၢလဲၤထီၣ်လဲၤလိၤတၢ်ဘဲအမ့ၢ်ဘဲမ့ၢ်အိၣ်တၢ်ပျံၤတၢ်ဖုးလီၤ. လိၤတလိၤနၤသ့ၣ် နတကဲဝဲဒၣ်ပှၤတီသိ ပှၤတီတၢ်မူၤတၢ်ဘှီးဒီး လိၤလိၤဖံဟ့ၣ်စ့ order လီၤ ပှၤကခးနၤ လီၤလီၤနသံခီလီၤလီၤလီၤ ပှၤတခဲနၤဘၣ်နီၤ ပှၤနီၢ်ဒိၣ် အဃိသတးန့ၣ်ဒီး sea blocking ဖဲဖဲန့ၣ် ကဲ Venezuela န့ၣ် ညီနုၢ်န့ၣ် မ့ၢ်တီထီၣ်ဝဲဒၣ်သိန့ၣ် အဝဲကလဲၤဝဲဒၣ်ဖဲပီၣ်လဲၣ် Caribbean လဲၤကလဲၤဂီၤ Cuba နီၤ ဒီးကဘီလၢမဟါက အဝဲဒၣ်အမဲရကၤအီၣ်ဟုၣ်ဝဲတဘ့ၣ်န့ၣ်န့ၣ် အဝဲတဲဝဲဒၣ်ကဲအံၤ အမဲရကၤဟီန့ၣ် တဲဝဲဒၣ်လၢကဘီတဘ့ၣ်တီသိဒီးကလဲၤဆါန့ၢ်ဝဲဒၣ်ပှၤလၢအမၤတၢ်တဖိးသဲစးသ့ၣ်တဖၣ်န့ၣ်အသိချါ ဒီးဖဲ Venezuela တဲဝဲကဲလဲၣ် Venezuela ဟီဒီးညီနုၢ်ဆါသိလဲၤဝဲဒၣ်ဆူမုၢ်ထီၣ်ဒီးလဲၤဝဲဆူ Iran နီၤ ပမ့ၢ်တဲအံၤဒီးလီၤဂာ် Iran ဒၣ်သိတအိၣ်ယိာ်အအိၣ် ဘၣ်ယၤဒ်သိးပတဲန့ၣ် တၢ်လၢသိန့ၣ် ထံကီၢ်တဘ့ၣ်ဝဲန့ၣ် အသိဟးထီၣ်တဒ်သိးဘၣ် အ quality တဒ်သိးဘၣ်မ့ၢ်နီၤ ဘၣ်မနုၤလဲၣ် သိလၢပကိးဝဲဒၣ် heavy crude oil န့ၣ် တၢ်ကသူအီၤလၢ လီၤဆီဒၣ်လၢ military လၢသုးသံၣ်ကဘီယူၤသ့ၣ်န့ၣ် တၢ်လိၣ်ဘၣ်မ့ၢ်နီၤ အဂ့ၤဒိၣ်မး ဒီးအဃိသတးန့ၣ်ဒီး အဝဲကဘီတဘ့ၣ်န့ၣ်လဲၤဆူ Asia နီၤ တဲဝဲဒၣ်ကဲန့ၣ် ဘၣ်ဆၣ်နာ်က့ အမဲရကၤဟံးတၢ်လံ အဃ အဃိန့ၣ် ကျဲသ့ၣ်တဖၣ်န့ၣ် အမဲရကၤဘျီးထံၣ်ဝဲဒၣ်လံ ဒီးဖဲဖဲအံၤပမ့ၢ်ကွၢ် Venezuela န့ၣ် ယတဲလၢအပူၤကွံာ်တဘျီဘျီလံနီၤ, အဝဲခဲခဲန့ၣ် Venezuela ဖဲမ့ၢ်ဧါ ဒီးပီၣ်လဲၣ်ကဲစံးဘျီး နကထံၣ်ဝဲဒၣ်တၢ်ဆီလီၤသးတပဲတပဲ တၢ်လၢ်လၢ်ဒူၣ်န့ၣ် အမဲရကၤဒီးတၢ်တကျးတကဲ အမဲရကၤကဘီသ့ၣ်လၢအိၣ်ဆီလီၤသးအလီၢ်မ့ၢ်နီၤ, အဃိန့ၣ် ဝးတရံးဝဲဒၣ်ဖဲဖဲအံၤန့ၣ်လီၤ. အဃိန့ၣ် ကဘီလဲၤတသ့လဲၤတသ့ တၢ်နီတမံၤလၢၤဘၣ်ဒီး တမ့ၢ်ထဲ Venezuela ကဘီဘၣ်, ဒီးကဘီလၢအဂၤသ့ၣ်တဖၣ်န့ၣ်နီၤ အဝဲဒၣ် နမ့ၢ်ဘၣ်ကွၢ်ဆၢၣ်မဲာ်ဒီးသုးကဘီထံအိၣ်ခိးနၤလၢ ကျဲမုၢ်ခိၣ်တဘ့ၣ်တဘ့ၣ်တဘ့ၣ်ကဲန့ၣ် ထံကျါတဘ့ၣ်န့ၣ် နတၢ်လဲၤတၢ်က့ၤန့ၣ် အဆင်တပြေလၢၤဘၣ် တ freedom လၢၤဘၣ်မ့ၢ်နီၤ, ပကိးဝဲဒၣ်လၢ freedom of navigation နီၤ, freedom of navigation တအိၣ်လၢၤဘၣ် လီၤဆီဒၣ်လၢဟီၣ်ကဝီၤဖဲဖဲအံၤန့ၣ် ဒီးခဲခဲပကတဲဝဲဒၣ်တစဲးဖိနီၤ, ဒီးခဲခဲအံၤဟီဒ်န့ၣ်လၢအဝဲ ကထံၣ်ဝဲဒၣ်ဖဲဖဲအံၤနီၤ တၢ်လၢ်လၢ်တတိၢ်ခံတိၢ်န့ၣ် ကဲဝဲဒၣ် အမဲရကၤသုးအိၣ်ဆီလီၤအသး အကဲဝဲဒၣ်ချံသန့လၢပကိးဝဲဒၣ် Puerto Rico တတီၤ, ဒီးလၢအကိးဝဲဒၣ် အဝဲဒၣ် Virgin တတီၤမ့ၢ်နီၤ, ဖဲဖဲတၢ်လၢ်လၢ်ခါအံၤ တၢ်တတိၢ်န့ၣ်ကဲ Virgin တၢ်ခါန့ၣ်ကဲဝဲဒၣ် Puerto Rico လၢအမဲရကၤန့ၣ် ခဲခဲန့ၣ် မၤဂ့ၤထီၣ်ဝဲဒၣ် အိၣ်ဆီလီၤဝဲဒၣ်ဒ်သိးလၢ တၢ်တီထီၣ်တီလီၤဝဲဒၣ် သုးတၢ်ပီးတၢ်လီ သုးတၢ်ဖိတၢ်လံၤ မ့ၢ်ဘၣ်ခးလိာ်သးဒီး Venezuela ဟဲကမ့ၢ်နီၤ, ဒီးအါန့ၢ်အန့ၣ်န့ၣ် ထံကီၢ်အိၣ်ဝဲဒၣ်ခံဘ့ၣ် ထံကီၢ်အိၣ်ဝဲဒၣ်ခံဘ့ၣ်လၢအကိးဝဲဒၣ်အမံၤလၢ အဝဲဒၣ် Trinidad ဒီး Tobago, Trinidad ဒီး Tobago နာ်က့န့ၣ် အဟ့ၣ်ဝဲဒၣ်စံးတၢ်န့ၣ် အဝဲ Republic of Trinidad and Tobago န့ၣ် အဝဲဟ့ၣ်ဝဲဒၣ် တၢ်ခွဲးတၢ်ယာ်လၢကဲ ခဲကအုန့ၣ် အမဲရကၤမ့ၢ်ဒုးလိာ်သးဒီး Venezuela ဘၣ်ဖုးန့ၣ် ဘၣ်ဃးလၢ logic မ့ၢ်နီၤ ပှၤကတီထီၣ်တီလီၤတၢ်မနုၤမတၤန့ၣ် အဟ့ၣ်ဝဲဒၣ် အဝဲသ့ၣ်အကီၢ်ဟ့ၣ်ဝဲဒၣ်တၢ်လီၢ်တၢ်ကျဲလၢအမဲရကၤအဂီၢ်န့ၣ်လီၤ. မၤသကိးတၢ်မၤစံးတၢ်န့ၣ်နီၤ တၢ်နီၢ်ဆံးဘၣ်သ့ၣ် အမဲရကၤကဘျၢလီၤက့ပှဲၤ ကကွဲၢ်ပှဲၤကကွဲၢ် အမဲရကၤကဒဲအီၤတၢ်မနုၤသ့ၣ်ညါဘၣ် ဒီးအဝဲသ့ၣ်နာ်က့န့ၣ်ဒီး apology ဒီးအမဲရကၤဒီး exercise တၢ်ဒုးထီဘိလီၤ. ဒီးမၤလိတၢ်ဒုးထီဘိလီၤ ဒီးဟ့ၣ်ဝဲဒၣ်တၢ်ခွဲးတၢ်ယာ်န့ၣ်လီၤ. ဒီးဖဲဖဲအံၤယကတဲဝဲဒၣ်ဘၣ်ဃးလၢ sea blockade တၢ်ဂ့ၢ်န့ၣ် ဒုးအိၣ်ထီၣ်တၢ်ဂ့ၢ်ကီကဲလဲၣ် ခီဖျိသးဒီးအကဲဝဲဒၣ် freedom of navigation န့ၣ် Maduro တဲဝဲဒၣ်လၢတၢ်တခါအံၤကဆူကဒီးဝဲဒၣ်အမဲရကၤကလဲၤဆူဖဲလဲၣ်သ့ၣ်ညါဘၣ်နီၤ. မ့ၢ်ဆူဒုးကဆူဝဲဒၣ်လၢမ့ၢ် ICC ICJ ကျါန့ၣ် မ့ၢ်နၢၤတၢ်နၢၤတၢ်တသ့ၣ်ညါဘၣ်. ခီမ့ၢ်န့ၣ် အဝဲတီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လၢဆူဝဲဒၣ်အမဲရကၤန့ၣ်လၢ အမၤတၢ်တဘၣ်ဝဲဒၣ်တၢ်သိၣ်တၢ်သီဘၣ်လၢအဝဲ block ဝဲဒၣ်ပီၣ်လဲၣ်သ့ၣ်တဖၣ်အံၤန့ၣ်လီၤ. အဃိန့ၣ်န့ၣ် ပှၤကမျၢၢ်ဖိပှၤမနုၤပှၤမတၤလၢထီထီလီၤလီၤတီတၢ်ဖဲကဘီ တီတၢ်လၢကဘီချံသ့ၣ်တဖၣ်န့ၣ် အဝဲဘၣ်ကွၢ်ဆၢၣ်မဲာ်ဒီးတၢ်ဂ့ၢ်ကီခဲခဲမ့ၢ်နီၤ. အဃိသတးန့ၣ် ပကတဲနၢ်ပၢၢ်လိာ်သးတစဲးဖိ နီၢ်ကီၢ်န့ၣ်တၢ်ခါယတဲလၢပူၤကွံာ်တဘျီဘျီလံ သနာ်က့တဲတဲတၢ်လီၤဘၣ်န့ၣ်အဒ့ဒီးဘၣ်တဲဒီးအသီတဘျီန့ၣ်လီၤ. တၢ်လၢပဘၣ်နၢ်ပၢၢ်ဝဲဒၣ် ကဲထံကီၢ်တဘ့ၣ်လၢအပၢဘၣ်ဝဲဒၣ်ပီၣ်လဲၣ်န့ၣ် ဆံးအါဆံးအါ အဝဲဖဲအမဲရကၤကတဲသးတၢ် Venezuela တဲသးတၢ် မ့ၢ် Colombia တဲသးတၢ် whatever တၢ်လၢပဘၣ်နၢ်ပၢၢ်န့ၣ် အဝဲလၢဟီၣ်ခိၣ်ချၢန့ၣ် တၢ်အဝဲဒၣ်တၢ်ပာ်လီၤဃာ်ဝဲဒၣ်လၢတၢ်ဘျၢအိၣ်ပာ်စၢၤလံ. ထံကီၢ်တဘ့ၣ်လၢအပၢဘၣ်ဝဲဒၣ်ပီၣ်လဲၣ်န့ၣ် ဆံးအါဆံးအါနီၤ န့ၣ် ခဲခဲပကတဲနၢ်ပၢၢ်လိာ်သးတစဲးဖိ ကဲ freedom of navigation န့ၣ် ခဲခဲယကဟ့ၣ်တၢ်အဒိလီၤနီၤ အဒိအဒိ ဒီးအဒိက့ၤ ဒီးအနီၢ်ကီၢ်နာ်က့အမ့ၢ်က့လီၤ. ဟ့ၣ်တၢ်ဒိဖဲ Venezuela မ့ၢ်ဧါ ကဲ Venezuela ကီၢ်ဖဲအံၤ ပီၣ်လဲၣ် Caribbean ဖဲအံၤမ့ၢ်ဧါ ဒီးအဝဲဒၣ်ကအိၣ်ဝဲဒၣ်လၢ Pacific မုၢ်ထီၣ် East Pacific မုၢ်ထီၣ် ဒီးအဝဲဖဲဖဲအံၤန့ၣ် ကဲ Venezuela ကီၢ်ဖဲနီၤ ဘီဒ်ဒီးအဝဲ စးထီၣ်လၢပီၣ်လဲၣ် စံးတၢ်န့ၣ် ပီၣ်လဲၣ်အကၢၢ်ခိၣ်ဒီးတုၤဝဲဒၣ်ဆူ12 mile တုၤဝဲဒၣ်ဆူ12 mile န့ၣ် အဝဲန့ၣ်မ့ၢ်ဝဲဒၣ် Venezuela တၢ် 100% လီၤ. အတၢ်လီၤမ့ၢ်နီၤ အဝဲန့ၣ်လၢ internationally လၢတၢ်ဘျၢလၢဟီၣ်ခိၣ်ဒီဖျၢၣ်လၢ UN ပာ်လီၤဃာ်ဝဲဒၣ်ကဲကဲန့ၣ် ဒီးအဃိန့ၣ် 12 mile န့ၣ် အဝဲန့ၣ်မ့ၢ်ဝဲဒၣ် Venezuela တၢ်ပှဲၤပှဲၤလီၤ. ဒီးအသီ12 mile ကဒီး ပမ့ၢ်တဲန့ၣ် အထီထီၣ်ဒီးအသီ12 mile ခီဃီၤဝဲဒၣ်ဆူတုၤဝဲဒၣ်လၢ 12 တုၤကဒီးဝဲဒၣ် အဝဲဒၣ်အကတၢၢ် 24 mile န့ၣ် အတမ့ၢ်ဝဲဒၣ် Venezuela တၢ်လၢၤဘၣ်. ဘၣ်ဆၣ်သနာ်က့န့ၣ် Venezuela န့ၣ် အိၣ်ဝဲဒၣ်ဒီးအမူအဒါသ့ မၤဝဲဒၣ်အမူဒါသ့လၢကဟံးဝဲဒၣ်တၢ်ဘံၣ်တၢ်ဘၢ ဟးဆှၣ်ကွၢ်တၢ် ဟး မနုၤရီကွၢ်တၢ်သ့ ခီဖျိသးလၢတၢ်12 mile န့ၣ် အဘူးလိာ်သးဒီး အဝဲအနီၢ်ကစၢ်တၢ်12 mile မ့ၢ် တၢ်24 mile န့ၣ် ဘူးလိာ်သးဒီးအကစၢ်တၢ်12 mile န့ၣ်မ့ၢ်နီၤ. အဃိန့ၣ် အဝဲ Venezuela အိၣ် နာ်က့တမ့ၢ်အတၢ်ဘၣ် ဘၣ်ဆၣ်န့ၣ် အဝဲမ့ၢ်အဲၣ်ဒိးဟံးတၢ်ဘံၣ်တၢ်ဘၢ ဆှီကွၢ်လဲၤကွၢ်ဆဲးကွၢ်ဝဲဒၣ်သ့ ခီဖျိသးလၢ အကစၢ်ပီၣ်လဲၣ်တၢ်ဘံၣ်တၢ်ဘၢအဂီၢ်န့ၣ်လီၤ. ဒီးမ့ၢ်ခီဃီၤဒီးဆူမဲာ်ညါဃီမ့ၢ်နီၤ ကဲတၢ်24 mile ဆူအမဲာ်ညါ ဆူမဲာ်ညါန့ၣ် တချုးတုၤလၢ200 mile မ့ၢ်နီၤ ကဲ24 mile ဝံၤဒီးတချုးတုၤလၢ200 mile ဘၣ်န့ၣ် အဝဲန့ၣ်ပကိးဝဲဒၣ်လၢ အဝဲဒၣ် freedom of navigation နလဲၤသ့ နလ့လိာ်သ့ အဝဲပှၤကိးဂၤဒဲး ကဘီလၢထီထီလီၤလီၤတီဆါဒၣ်မနုၤအမတၤမတၤမဂၤန့ၣ် လ့လိာ်ဝဲဒၣ်လၢတၢ်သဘျ့အပူၤသ့န့ၣ်လီၤ. အတမ့ၢ်ပှၤတၢ်နီတဂၤလၢၤဘၣ် စံးတၢ်န့ၣ် အတမ့ၢ် Venezuela တၢ်လၢၤဘၣ် ဒီးအတမ့ၢ်ပှၤဂၤတၢ်နီတဂၤဘၣ် မနုၤနၤ ယယၤလဲၤလဲၤက့ၤက့ၤသ့န့ၣ်လီၤ. ဘၣ်ဆၣ်န့ၣ် မ့ၢ်တုၤဒီးလၢ200 mile ဆူအမဲာ်ညါလၢတဘူးတၢ်လံဘၣ် 200 မိုင်ဆူမဲာ်ညါလီၤဒ်န့ၣ် အဝဲဒၣ် တန့ၢ်လၢၤဘၣ်မ့ၢ်နီၤ, အတန့ၢ်လၢၤဘၣ်. အဝဲန့ၣ်ကကဲက့ၤဝဲဒၣ်လၢ UN အတၢ်ပာ်ပနီၣ်ဝဲဒၣ်လၢတမ့ၢ်ဝဲဒၣ်ပှၤတၢ်နီတဂၤဘၣ်, ဒီးအဝဲကဘၣ်ဃးက့ၤဝဲဒၣ်လၢ UN န့ၣ်လီၤ. အဝဲန့ၣ်လၢခီပညီတၢ် 12 မိုင် 24 မိုင် တုၤဝဲဒၣ်လၢ တချုးတုၤဝဲဒၣ်လၢ 200 မိုင်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးပှၤတဂၤဂၤ, အဘူးကတၢၢ် 12 မိုင်န့ၣ် ဘၣ်ထွဲဘၣ်ဃးဒီး Venezuela, ဒီးအသီ 12 မိုင်န့ၣ် အမဲရကၤ sorry, ဘၣ်ဆၣ်န့ၣ် ပမ့ၢ်က့ၤကွၢ်ခဲခဲအံၤန့ၣ် အမဲရကၤအတၢ်တခါအံၤအမိုင်န့ၣ် တလိၣ်တဲဘၣ်မ့ၢ်နီၤ, အဝဲ ပတဲန့ၣ် မ့ၢ်တဲလၢ တၢ်ပာ်ဃာ်ဝဲဟီဒ်န့ၣ် တၢ်ပာ်လီၤဝဲဒၣ်တၢ်ဘျၢသိးအီၤန့ၣ် ကမၣ်ဒီးကမၣ်လံ, ဘၣ်မနုၤဃိလဲၣ် အတၢ်န့ၣ် ဘၣ်ခါန့ၣ် တမ့ၢ်ဝဲဒၣ်လၢ အတၢ်န့ၣ်အိၣ်ဝဲဒၣ်လၢ အတၢ်န့ၣ်အိၣ်ဝဲဒၣ်ဖဲ 12 24 မိုင် တချုးတုၤလၢ 200 မိုင်ဘၣ်. ပကတဲတမံၤလၢတၢ်န့ၣ်အိၣ်ဝဲဒၣ်ဖဲအဝဲ freedom of navigation တၢ်လဲၤတၢ်က့ၤအကျဲန့ၣ်လီၤမ့ၢ်နီၤ. အဃိဒီးပမ့ၢ်ကွၢ်လၢတၢ်ဘျၢဘၣ်တဘၣ်ဒီးဘၣ်, ဘၣ်ဆၣ်ပမ့ၢ်ကွၢ်လၢအမဲရကၤခဲတခဲဘၣ်, တခဲဘၣ်. ဘၣ်မနုၤဃိလဲၣ် အမဲရကၤန့ၣ် ကွဲးလီၤပှၤစၢၤဝဲဒၣ်တဲ ပှၤစၢၤဝဲဒၣ် story န့ၣ် ဝံၤကၠီလံ, Venezuela န့ၣ် ကီၢ်ခိၣ်န့ၣ်က့က့ Venezuela မၤကၤတၢ်မူၤတၢ်ဘှီက့, ဒီးပတဲလၢလီၢ်ခံကတၢၢ်န့ၣ် မ့ၢ်ဝဲဒၣ်လၢသိအတၢ်ဂ့ၢ်န့ၣ်လီၤ လီၢ်ကဝီၤဒီး Venezuela သိန့ၣ်လီၤ. အဃိန့ၣ် ကဘၣ်မၤတၢ်မံၤမံၤ, ကဘၣ်မၤသ့ၣ်အမါဃဲးဃဲးလံဒီး အဝဲ ဘၣ်သ့ၣ်သ့ၣ်ကခးလိာ်သးပှၢ်တၢၢ်ဒီး ကခးဝဲပတီၢ်တုၤဖဲလဲၣ်ဒုး တသ့ၣ်ညါဘၣ်နီၤ, အိၣ်ကတဲာ်ကတီၤသးလၢပှဲၤန့ၣ်လီၤ. အန့ၣ်တခါလၢပတဲဘၣ်န့ၣ်လီၤသးဒီးတမူတကိးနီၤ. အဃိန့ၣ် ပမ့ၢ်က့ၤကွၢ်ဝဲဒၣ်ဖဲဖဲအံၤနီၤ အဃိန့ၣ် ပံၤပံၤဒိၣ်မး တၢ်ကစီၣ်ဖဲလဲၣ်ခါလဲၣ်န့ၣ် အဝဲမ့ၢ်ကဲထီၣ်သးလၢ hot news န့ၣ် အကတဲဝဲဒၣ်တၢ်ဂ့ၢ်ဘၣ်ဃးလၢတၢ်သ့ၣ်တဖၣ်အံၤန့ၣ်လီၤ. အဝဲတခါမ့ၢ်နီၤ ကဲခဲကအုန့ၣ် ပတဲတဘၣ်ဘၣ်နီၤ, မ့ၢ် Venezuela န့ၣ် ကလီၤဘၣ်ဖုးလၢအမဲရကၤစုပူၤသ့သ့ဧါ တလီၤဘၣ်နီၤ. မ့ၢ်တဲလၢဒုးဒုးနၢၤဒုးတနၢၤဘၣ် အမဲရကၤဒုး အဝဲဒၣ်အဒုးအမဲရကၤတနၢၤဘၣ်မ့ၢ် အဲၣ်ဒိးတဲန့ၣ် အမဲရကၤတနၢၤဘၣ် ဘၣ်ဆၣ်သနာ်က့ တဲဝဲဒၣ်သးသကိးအိၣ်ဒ်သိးပတဲန့ၣ်မ့ၢ်နီၤ. Russia နာ်က့န့ၣ် တဲအီၤလၢ တၢ်မ့ၢ်မၤသးနၤတမံၤမံၤန့ၣ် ခီပညီသးကအိၣ်ဒီးနၤ, ဘၣ်ဆၣ်သနာ်က့ မ့ၢ်နၤအီၣ်ဘူၣ်တဘူၣ်သ့ၣ်ညါဘၣ်တဘျီတခီၣ်န့ၣ် ဒ်သိးယတဲန့ၣ် Russia န့ၣ် ယကွၢ်ဒီးဃဲးဃဲးဖဲ လၢညါန့ၣ် ယသ့ၣ်ညါဘၣ်မ့ၢ်နီၤ, ဘၣ်ဆၣ်န့ၣ် စးထီၣ်ဖဲယတဲတၢ်ကစီၣ်န့ၣ်ဒီး ယကွၢ်ဃဲးဃဲးလၢ တၢ်လၢ Russia န့ၣ် မတဂၤမးနၤအီၣ်တဘူၣ်ဘၣ်နီၤ, အဝဲ နကွၢ်စ့ၢ်ကီးလၢအလဲၤဒုးတၢ်ဒီး Ukraine န့ၣ်နီၤ, အဝဲဒၣ် Kim Jong Un နီၤ North Korea မၤစၢၤအီၤ, ဒီးအဝဲန့ၣ်မၤစၢၤ North Korea က့, ဘၣ်န့ၣ် ပကွၢ်လၢ Iran န့ၣ်နီၤ, Iran န့ၣ်မၤစၢၤအီၤ, ဘၣ်ဆၣ်န့ၣ် တကွၢ်တၢ်လၢ Iran ဘၣ်တၢ်ကိၢ်တၢ်ခဲဖဲလၢအမဲရကၤလဲၤဘိအီၤမ့ၢ်ဂ့ၤ, အံၣ်စရ့လးခးအဘူးကတၢၢ် ပကိးဝဲဒၣ် six အဝဲဒၣ် 16 သီတၢ်ဒုး, 12 သီမ့ၢ် 16 သီန့ၣ် သးပ့ၤနီၣ်ကဲ, 12 သီနီၤ, 12 သီတၢ်ဒုးန့ၣ် အဝဲ Russia တမၤတၢ်နီတမံၤ, တဲအီၤဒုးတဲသးကမၤစၢၤ ဘၣ်ဆၣ်တၢ်တကွၢ်တၢ် Russia တမၤဘၣ်, အံၤခါန့ၣ် ပဘၣ်ကွၢ်စူၣ်စ့ၢ်ကီးမ့ၢ်နီၤ, တၢ်လၢပဘၣ်ပာ်သူၣ်ပာ်သးကအိၣ်ဒံးတဘျုးမံၤန့ၣ် အဝဲအံၤလၢပတဲဘၣ်လိာ်သးသမူသကိးနီၤ, အဝဲအံၤလၢ တၢ်ဂ့ၢ်န့ၣ် ဒ်လဲၣ်ဒ်လဲၣ်န့ၣ် အကတၢၢ်န့ၣ် ဖျါထီၣ်ဝဲဒၣ်လံလၢအမဲရကၤန့ၣ် လီၢ်ကီဝဲဒၣ် Venezuela အသိန့ၣ်လီၤ. ခီၣ်ထံးအီၤဒ်တတဲဝဲန့ၣ်ဘၣ်, နာ်က့ပှၤတနီၤခးမးဘၣ်လံ, ဘၣ်ဆၣ်နာ်က့တလိၣ်ခးမးလၢၤဘၣ်နီၤ, ကီၢ်ခိၣ် Donald Trump မးထုးထီၣ်ဝဲဒၣ်လၢ statement ကွဲးလီၤဝဲဒၣ်လံာ်ကၢ်လံ, အဝဲအံၤန့ၣ် သိသ့ၣ်တဖၣ်န့ၣ် မ့ၢ်ဝဲဒၣ်အမဲရကၤတၢ်န့ၣ်လီၤ. ဒီး Venezuela တဲဝဲဒၣ်မ့ၢ်တၢ်ဒီးကဲလဲၣ် အိၣ်လၢယကီၢ်ပူၤဒီး အဝဲမ့ၢ်ဒံးထံဖိကီၢ်ဖိကမျၢၢ် အတၢ်ဟ့ၣ်သါထံအကီၢ်အတၢ်န့ၣ်လီၤ, တဲဝဲဒၣ်ကဲန့ၣ်မ့ၢ်နီၤ, အဝဲသုဆိကမိၣ်ကလဲၣ် မူတကိးသ့ၣ်ကနၣ်ဒီးကစၢ်က့ၤပဲာ်ထံနီၤဖးက့ၤအီၤမ့ၢ်နီၤ. ကွၢ်ဝဲဒၣ် comment စဲးဖိ, ကဲ တၢ်ဘျုးကိးဂၤဒဲးလီၤ လၢသု comment မ့ၢ်နီၤ. ဒီးပက trip to Thailand နီၤ, have a good holiday for your trip to Thailand, thank you so much နီၤ. ဒ်သိးယတဲန့ၣ် ယတဟးဘၣ်နီတထံၣ်ဘၣ်, ယဟဲက့ၤအိၣ်ဘၣ်ယၤအသီ 20 လံ, ကအိၣ်ညါလံနီၤ, နာ်က့န့ၣ် ယအိၣ်ဝဲဒၣ်အသီ 60, အသီ 20 လံ အိၣ်တ့ၢ် 40, ကဘၣ်ဟးနာ်က့ဟးတချုးဒံးဘၣ်မ့ၢ်နီၤ, ဘၣ်မနုၤဃိလဲၣ် ယဟဲက့ၤန့ၣ် ယဟဲက့ၤဟီဒ်န့ၣ် တမ့ၢ်ထဲ trip တခါဘၣ်နီၤ, ယတၢ်မၤအိၣ်စ့ၢ်ကီးဝဲဒၣ်န့ၣ်လီၤနီၤ, ခီဖျိသးလၢ မၤကီၢ်ဒီး business တစဲးတမှဲးဖိမ့ၢ်နီၤ, ကဲ ပကထံၣ်လိာ်သးလၢ တၢ်ကစီၣ်လီၢ်ခံတဘိနီၤ, တၢ်ဘျုးလီၤ.